အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲး, ခဲအံၤန့ၣ် ယကတဲပၠးကဒီးသုလၢ အမဲရကၤသုးဒၣ်ဝဲဃိထံကွၢ်ဝဲဒၣ် တရူးအ balloon တဖျၢၣ်လၢအခးလီၤတဲာ်ဝဲဒၣ်လၢအပူၤကွံာ်စှၤနွံနံၣ် ထံၣ်န့ၢ်ဝဲဒၣ်မနုၤသ့ၣ်တဖၣ်လဲၣ်အဂ့ၢ်န့ၣ်လီၤ. ဒီးအမဲရကၤသုးလၢအဃိထံကွၢ်တၢ်န့ၣ် ပာ်ဖျါထီၣ်ဝဲဒၣ်လၢ တရူးအ balloon လၢအဟဲကွၢ်ဟုၣ်ကွၢ်စူၣ်တၢ်လၢတၢ်ခးလီၤတဲာ်ဝဲဒၣ်အီၤ ဝဲအံၤအပူၤန့ၣ် အိၣ်ဝဲဒၣ်ဒီး စဲးဖီကဟၣ် electronic device သ့ၣ်တဖၣ် ဒီးအိၣ်စ့ၢ်ကီးဒၣ် sensors တၢ်လၢအဟးဖီၣ်ဝဲဒၣ် တၢ်ကလုၢ်မ့ၢ်ဂ့ၤ, တၢ်လၢအဟးဖီၣ်န့ၢ်ဝဲဒၣ်တၢ်လီၢ်တၢ်ကျဲမ့ၢ်ဂ့ၤ, တၢ်သီၣ်မ့ၢ်တၢ်ဒ်န့ၣ်သ့ၣ်တဖၣ်ဒီး တၢ်ဂီၤသ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်ခဲလၢာ်ခဲဆ့. ဒီးအမဲရကၤသုးဒၣ်ဝဲန့ၣ် စဲးမၤန့ၢ်က့ၤဝဲဒၣ် balloon အက့အခီလၢအလီၤတဲာ်ဝဲဒၣ်လၢပီၣ်လဲၣ်ပူၤ ဒီးတဒိးန့ၢ်ဘၣ်ဒံးဝဲဒၣ်ခဲလၢာ်ခဲဆ့ဘၣ်, ဒိးန့ၢ်ဘၣ်ဝဲဒၣ်အါတက့ၢ်လံဘၣ်ဆၣ်ဒီး အိၣ်တ့ၢ်ဒံးဝဲဒၣ် တၢ်ကိၣ်ဖိတနီၤလၢအလီၤတဲာ်ဝဲဒၣ်လၢပီၣ်လဲၣ်ပူၤ, ခီဖျိဝဲဒၣ်လၢမူခိၣ်ကလံၤသီဂီၤအဃိန့ၣ် အဝဲသ့ၣ်မၤဝဲဒၣ်တန့ၢ်ဒံးဝဲဒၣ်ခဲလၢာ်ခဲဆ့ဘၣ်. ဒီးတရူးအ balloon လၢအဟဲနုာ်လီၤဝဲဒၣ်လၢအမဲရကၤခီဖျိ Canada ဒီးဟဲနုာ်လီၤဝဲဒၣ်လၢ အမဲရကၤကလံၤစိးကလံၤကျိၤတပၤဒၣ်ဝဲန့ၣ် ယူၤဝ့ၤဝီၤလၢအမဲရကၤထံကီၢ်ပူၤ တဘျုးသီတုၤဝဲဒၣ်လၢတၢ်ခးလီၤတဲာ်အီၤန့ၣ်လီၤ. ဒီး Japan စ့ၢ်ကီးန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ တရူးဒၣ်ဝဲန့ၣ် ပျၢ်လီၤစ့ၢ်ကီးဝဲဒၣ် civilian balloons လၢအဝဲသ့ၣ်အကလံၤကျိၤအကျါန့ၣ်လီၤ. ဒီးလၢတၢ်ဒ်အံၤသ့ၣ်တဖၣ်အဃိန့ၣ် အမဲရကၤသုးမ့ၢ်ဂ့ၤ, ဒီး Canada သုးမုၢ်မ့ၢ်ဂ့ၤ, အဝဲသ့ၣ်မၤသကိးတၢ်ဒီးဃိထံကွၢ်ဝဲဒၣ် တရူးအ balloon လၢအပျၢ်လီၤဝဲသ့ၣ်တဖၣ်အံၤန့ၣ် တၢ်မနုၤအိၣ်လၢအပူၤလဲၣ် ဒီးတၢ်သ့ၣ်တဖၣ်အံၤ မၤတၢ်သ့မနုၤလဲၣ် ဘၣ်ဃးဝဲဒၣ်လၢတၢ်ဟဲကွၢ်ဟုၣ်ကွၢ်စူၣ်ဒီးထၢဝဲဒၣ်တၢ်ကစီၣ်သ့ၣ်တဖၣ်အဂ့ၢ်န့ၣ်လီၤ. ဒီးစးထီၣ်ဝဲဒၣ်လၢတရူးပျၢ်လီၤဝဲဒၣ် balloon လၢဟဲကွၢ်ဟုၣ်ကွၢ်စူၣ်တၢ်ဒီးတၢ်သီဝံသဲကလးဝဲန့ၣ်န့ၣ် ပိာ်ထွဲထီၣ်စ့ၢ်ကီးဝဲဒၣ်အခံ လၢ North America ကလံၤစိးအမဲရကၤန့ၣ် အမဲရကၤသုးဒၣ်ဝဲန့ၣ် ထံၣ်န့ၢ်ဝဲဒၣ်တၢ်ယူၤဝ့ၤဝီၤ ခံခါသၢခါ လၢအလီၤဂာ်ဝဲဒၣ် spaceship ဒီးအမ့ၢ်ဝဲဒၣ်မနုၤလဲၣ်န့ၣ် တၢ်တသ့ၣ်ညါလီၤတံၢ်ဘၣ်. တဲဒၣ်လၢအကဆံးန့ၢ်ဒံးဝဲဒၣ် balloon ဟဲန့ၣ်တစဲး ဒီးယူၤဝဲဒၣ်ကစီၣ်ထီ, ဒီးအမဲရကၤသုးဒၣ်ဝဲန့ၣ် ခးလီၤတဲာ်ဝဲဒၣ်အီၤန့ၣ်လီၤ. ဒီးတၢ်ယူၤဝ့ၤဝီၤလၢတၢ်ဖးဖီ လၢအမဲရကၤကလံၤကျိၤဝဲအံၤ ကဲမနုၤလဲၣ်တၢ်တသ့ၣ်ညါလီၤတံၢ်လီၤဆဲးဘၣ်အဃိန့ၣ် အမဲရကၤသုးလၢအဃိထံသ့ၣ်ညါတၢ်ဒၣ်ဝဲန့ၣ် အဝဲသ့ၣ်လူၤဃုက့ၤဝဲဒၣ် တၢ်ယူၤဝ့ၤဝီၤသ့ၣ်တဖၣ်အံၤအက့အခီ လၢကမၤကွၢ်ဝဲဒၣ်လၢအမ့ၢ်ဝဲဒၣ် မနုၤမတၤလဲၣ်န့ၣ်လီၤ. ဒီးခဲခဲအံၤဒၣ်ဝဲန့ၣ် အမဲရကၤသုးမုၢ်ဒၣ်ဝဲန့ၣ် အဝဲသ့ၣ်ခိးကွၢ်ဝဲဒၣ်အကလံၤကျိၤအကျါ လၢပျၢ်လီၤဝဲဒၣ် wider range of radar, radar စံးတၢ်န့ၣ် တၢ်ဖီၣ်ဝဲဒၣ်တၢ်ကလုၢ်တၢ်သီၣ်အဃိသတးန့ၣ် တၢ်မ့ၢ်ဟဲနုာ်လီၤဘၣ်ဖုးလၢကလံၤကျိၤတမံၤမံၤန့ၣ် အဝဲသ့ၣ်ဖီၣ်ဝဲဒၣ်ကန့ၢ်အဂီၢ်န့ၣ် ပျၢ်လီၤဃာ်ဝဲဒၣ် စံးတၢ်န့ၣ် အမဲရကၤသုးဒၣ်ဝဲန့ၣ် အိၣ်ခိးစ့ၢ်ကီးဝဲဒၣ် ကလံၤကျိၤ တၢ်ဘံၣ်တၢ်ဘၢစ့ၢ်ကီး ဘၣ်ဃးဝဲဒၣ်လၢတၢ်ယူၤဝ့ၤဝီၤ လၢတၢ်တသ့ၣ်ညါအီၤလီၤတံၢ်လီၤဆဲးသ့ၣ်တဖၣ်အံၤ မ့ၢ်အကဲမနုၤလဲၣ်, မ့ၢ်အဘၣ်ထွဲဝဲဒၣ်ဒီးတရူးဧါနီၤ, အဝဲန့ၣ်တၢ်သံကွၢ်အိၣ်ထီၣ်ဝဲဒၣ်န့ၣ်လီၤ. မ့မ့ၢ်ဝဲဒၣ်တရူးအပှၤဘၣ်မူဘၣ်ဒါလၢအမ့ၢ်ဝဲဒၣ် Wang Wenbin လၢအကဲဝဲဒၣ် Foreign Minister Spokesperson လၢ Monday နံၤန့ၣ် တဲဝဲဒၣ်လၢ အပူၤကွံာ်တနံၤဒၣ်ဝဲ အမဲရကၤဒၣ်ဝဲန့ၣ် ပျၢ်လီၤဝဲဒၣ် balloon ကွၢ်ဟုၣ်ကွၢ်စူၣ်တၢ်တစှၤန့ၣ်ဒ်အဖျၢၣ် 10 လၢတရူးအကလံၤကျိၤအကျါဘၣ်. ဘၣ်ဆၣ်ဒီးဖဲလၢတၢ်သံကွၢ်အါထီၣ်ဝဲဒၣ်တၢ်အုၣ်ကီၤ လၢကပာ်ဖျါထီၣ်ဝဲဒၣ်လၢအမဲရကၤသ့ၣ်တဖၣ်ပျၢ်လီၤဝဲဒၣ် balloon လၢတၢ်လီၢ်ဖဲလဲၣ်ဒီး တၢ်အုၣ်ကီၤအိၣ်ဝဲဒၣ်ဒ်လဲၣ်သ့ၣ်တဖၣ်အီၤဒ်န့ၣ် တရူးအပှၤဘၣ်မူဘၣ်ဒါဒၣ်ဝဲန့ၣ် စံးဆၢဝဲဒၣ်တဘၣ်ဘၣ်န့ၣ်လီၤ. ဒီးတၢ်စံးဝဲဒၣ်လၢတရူးစ့ၢ်ကီးန့ၣ် အဝဲသ့ၣ်လၢအကစၢ်ကလံၤကျိၤကျါစ့ၢ်ကီးန့ၣ် ခိးကွၢ်စ့ၢ်ကီးဝဲဒၣ် တၢ်ယူၤဝ့ၤဝီၤလၢအကဲဝဲဒၣ်မနုၤလဲၣ်တၢ်တသ့ၣ်ညါဘၣ် လၢတၢ်ထံၣ်န့ၢ်ဝဲဒၣ်လၢအမဲရကၤကလံၤစိးအပူၤ ဒီးအဝဲသ့ၣ်ခိးကွၢ်စ့ၢ်ကီးဝဲဒၣ်လၢအကလံၤကျါ ဒီးအဝဲန့ၣ်မ့ၢ်ဝဲဒၣ်တရူးကီၢ်တၢ်ကစီၣ်ဒၣ်ဝဲပာ်ဖျါထီၣ်န့ၣ်လီၤ. အဃိသတးန့ၣ် မ့ၢ်တရူးဒၣ်ဝဲန့ၣ် ကျဲးစၢးမၤကဒံကဒါဝဲဒၣ်တၢ် မ့တမ့ၢ်ဘၣ်ဟီဒ်န့ၣ် တၢ်ယူၤဝ့ၤဝီၤလၢ ပတသ့ၣ်ညါဘၣ်အီၤတကလုာ် မ့ၢ်အဟဲဝဲဒၣ်လၢ alien မ့ၢ်အဟဲလၢထံကီၢ်ဖဲလဲၣ်ဘ့ၣ်လဲၣ်လၢတၢ်တသ့ၣ်ညါဘၣ်အီၤန့ၣ် ယူၤဝ့ၤဝီၤသပှၢ်တၢၢ်လၢ တရူးကီၢ်အကလံၤကျါန့ၣ် ပတသ့ၣ်ညါလီၤတံၢ်ဘၣ်န့ၣ်လီၤ. ဖဲလၢပတဲဘၣ်ဃးဝဲဒၣ်အမဲရကၤဒီးတရူးကီၢ်အဂ့ၢ်န့ၣ် ပသးပ့ၤနီၣ်ဝဲဒၣ် Russia အဂ့ၢ်အကျိၤတသ့ဘၣ်. ဘၣ်မနုၤဃိလဲၣ်, လၢဟီၣ်ခိၣ်ချၢခဲအံၤ ထံကီၢ်လၢ သၢဘ့ၣ်လၢအပြၢလိာ်သးတၢ်ဆိကမိၣ်န့ၣ် မ့ၢ်ဝဲဒၣ် United States of America, China ဒီး Russia န့ၣ်လီၤ. ဒီး Russia တဝဲန့ၣ် လၢအနုာ်လီၤဒုးဝဲဒၣ် Ukraine လၢအပူၤကွံာ်တနံၤ February ဒၣ်ဝဲန့ၣ် Vladimir Putin လၢအမ့ၢ်ဝဲဒၣ် Russia ကီၢ်ခိၣ်တဝဲန့ၣ် နာ်ဝဲဒၣ်သပှၢ်တၢၢ်လၢကမၤန့ၢ်ဝဲဒၣ် Kyiv လၢအမ့ၢ်ဝဲဒၣ် Ukraine အဝ့ၢ်ခိၣ် ဒီးအဝဲတဝဲန့ၣ် ကပျၢ်လီၤဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်လၢကနုာ်လီၤမၤန့ၢ်ဝဲဒၣ် Ukraine အခူဝ့ၢ်ဖးဒိၣ်သ့ၣ်တဖၣ်ကွ့ၢ်ကွ့ၢ်န့ၣ်လီၤ. ဘၣ်ဆၣ်ဒီး Vladimir Putin အတၢ်ထိၣ်တၢ်ဒွးဝဲအံၤ ကမၣ်ဝဲဒၣ် ခီဖျိလၢ Ukraine တဝဲန့ၣ် အိၣ်ဝဲဒၣ်လၢကီၢ်ခိၣ်လၢအမ့ၢ်ပှၤတဂၤလၢအဒူအဃိ ဒီး Ukraine သုးမုၢ်သံၣ်ဘိသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤလၢအဒူအဃိလၢအထီဒါဝဲဒၣ် Russia သ့ၣ်တဖၣ်စုာ်စုာ်ကိၢ်ကိၢ်, ဒီးလၢတၢ်ခဲလၢာ်အမဲာ်ညါန့ၣ် Ukraine တဝဲန့ၣ် ဒိးန့ၢ်ဘၣ်ဝဲဒၣ် ထံဒိၣ်ကီၢ်လဲၢ်အတၢ်မၤစၢၤ ဘၣ်ဃးဝဲဒၣ်လၢတၢ်စုကဝဲၤသ့ၣ်တဖၣ်န့ၣ် လၢစ့လၢအကကွဲၢ်လၢအကဘီသ့ၣ်တဖၣ်, ဒီးအမဲရကၤတဝဲဆှၢလီၤတၢ်မၤစၢၤဒီး UK တဝဲဆှၢလီၤတၢ်မၤစၢၤ, ဒီး NATO စ့ၢ်ကီးဆှၢလီၤဝဲဒၣ်တၢ်မၤစၢၤအဃိသတးန့ၣ် Ukraine တဝဲန့ၣ် ဒိးန့ၢ်ဘၣ်ဒၣ်တၢ်စုကဝဲၤသ့ၣ်တဖၣ်လၢလၢပှဲၤပှဲၤ လၢကထီဒါဝဲဒၣ် Russia အတၢ်ဟဲနုာ်လီၤမၤနၢၤအီၣ်ဃီၣ်စုာ်စုာ်ကိၢ်ကိၢ်န့ၣ်လီၤ. စးထီၣ်ဝဲဒၣ်လၢ Russia နုာ်လီၤဒုးဝဲဒၣ် Ukraine န့ၣ် ထီၣ်သဖှီၣ်ဝဲဒၣ်ဆူ Ukraine အဝ့ၢ်ခိၣ်လၢအမ့ၢ်ဝဲဒၣ် Kyiv, ဘၣ်ဆၣ်ဒီးကဘၣ်က့ၤသုးက့ၤဝဲဒၣ်အလီၢ်ခံဖဲအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Ukraine အသုးမုၢ်ဒီးတၢ်စုကဝဲၤလၢဒိၣ်ထီ တၢ်စုကဝဲၤလၢအသဟီၣ်ဆူၣ်လၢ ကီၢ်မုၢ်နုာ်ထံကီၢ်ဖးမၤစၢၤဝဲဒၣ်အီၤန့ၣ်လီၤ. ဒီး Russia တဝဲန့ၣ် အဝဲ control ဃာ်ဝဲဒၣ်တၢ်လီၢ်ခံခါလၢအမ့ၢ်ဒၣ် Donetsk ဒီး Luhansk တဝဲဒၣ်န့ၣ် ခီဖျိလၢတၢ်လီၢ်ခံခါန့ၣ် အိၣ်ဝဲဒၣ်ဒီးထံလီၢ်ကီၢ်ပူၤ တၢ်စိာ်စုကဝဲၤလၢအထီဒါက့ၤဝဲဒၣ် ပဒိၣ်အဃိသတးန့ၣ် Russia တဝဲန့ၣ် သူအီၤဝဲဒၣ်ပှၤသ့ၣ်တဖၣ်လၢက control ဝဲဒၣ်လီၢ်ကဝီၤခံတီၤန့ၣ်လီၤ. ဘၣ်ဆၣ်ဒီး Russia တဝဲန့ၣ် လၢတၢ်ဒုးတၢ်ယၤလၢအနုာ်လီၤဒုးဝဲဒၣ် Ukraine တဘျီညါအံၤန့ၣ် အပှၤသုးမုၢ်သံၣ်ဘိသံဝဲဒၣ်အါမး, ဒီးလၢ Ukraine တပၤစ့ၢ်ကီးန့ၣ် အပှၤသုးမုၢ်သံၣ်ဘိသံဝဲဒၣ်အါမး, ဘၣ်ဆၣ်ဒီးတၢ်ပာ်ဖျါထီၣ်ဝဲဒၣ်လၢ Russia တပၤန့ၣ် အပှၤသုးမုၢ်သံၣ်ဘိတဝဲန့ၣ် သံဝဲဒၣ်ထီၣ်ဘးလၢ 2 ကလီၢ်ညါန့ၣ်လီၤ. ဒီးအဝဲန့ၣ်မ့ၢ်ဒၣ်ထဲတၢ်ဒုးထဲတနံၤဧိၤ လီၤဂာ်ဝဲဒၣ်လၢ Vladimir Putin ဝဲန့ၣ် အဝဲတခဲဝဲဒၣ် ပှၤသုးမုၢ်သံၣ်ဘိသ့ၣ်တဖၣ်အသးသမူဘၣ်. အပှၤသုးဖိမ့ၢ်သံဝဲဒၣ်ပှဲၤကလီၢ်ပှဲၤကလီၢ်ဒၣ်လဲာ်န့ၣ် အဝဲဒၣ်ဝဲလၢအတၢ်သးက့ၣ်လၢအသးလီၤမၤန့ၢ်ဝဲဒၣ် Ukraine အထံကီၢ်ဝဲန့ၣ် တလီၤစၢ်ဝဲဒၣ်နီတစဲးဒံးဘၣ်န့ၣ်လီၤ. ဒီး Russia တဝဲန့ၣ် ကဘၣ်တူၢ်ဘၣ်ဝဲဒၣ်တၢ်မဲာ်ဆှးလၢဟီၣ်ခိၣ်ဒီဘ့ၣ်အမဲာ်ညါ ဘၣ်မနုၤဃိလဲၣ်, Ukraine ဒၣ်ဝဲထီဒါက့ၤဝဲဒၣ် Russia သုးမုၢ်စုာ်စုာ်ကိၢ်ကိၢ်, ဒီးတဟ့ၣ်လီၤကွံာ်ဝဲဒၣ်ထံကီၢ်ဒံးဘၣ်န့ၣ် ကဲထီၣ်ဝဲဒၣ်တၢ်ပနီၣ်လၢအမ့ၢ်ဝဲဒၣ် တၢ်ဒူတၢ်ဃိၤ တၢ်မၤနၢၤအတၢ်ပနီၣ်တခါန့ၣ်လီၤ. ဒီးလၢအပူၤကွံာ် September အပူၤဒၣ်ဝဲန့ၣ် Vladimir Putin တဝဲန့ၣ် ဟံးန့ၢ်ဆူၣ်ဝဲဒၣ် Ukraine အလီၢ်ကဝီၤလွံၢ်တီၤဒၣ်ဝဲ, ဒီးပာ်ဖျါထီၣ်ဝဲဒၣ်လၢတၢ်လီၢ်လွံၢ်တီၤန့ၣ် မ့ၢ်ဝဲဒၣ် Russia အတၢ်ပၢ, ဘၣ်ဆၣ်ဒီးတၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် Ukraine အထံလီၢ်ကီၢ်ပူၤအတၢ်လီၢ်တၢ်ကျဲလီၤ. ဒီး Russia တဝဲန့ၣ် ဂုာ်န့ၢ်ဆူၣ်ဝဲဒၣ်န့ၣ်လီၤ. ဒီးလၢတၢ်ဒုးတၢ်ယၤဆူၣ်ဝဲဒၣ်ဒ်န့ၣ် Russia အသုးတဝဲန့ၣ်သံဝဲဒၣ်အါဂီၢ်ဂီၢ်အဃိန့ၣ် အဝဲသ့ၣ် mobilize ဝဲဒၣ်စံးတၢ်န့ၣ် ပျၢ်လီၤအါထီၣ်ဝဲဒၣ် ထၢနုာ်အါထီၣ်ဝဲဒၣ်သုးအသီအသီသ့ၣ်တဖၣ်, ဘၣ်ဆၣ်ဒီးအသုးအသီလၢဟဲသ့ၣ်တဖၣ်န့ၣ် သံဝဲဒၣ်ကွ့ၢ်ကွ့ၢ်န့ၣ်လီၤ. ခဲအံၤန့ၣ် Vladimir Putin တဝဲန့ၣ် ဆှၢလီၤဝဲဒၣ်အပှၤသုးဖိ လၢအကထိကထိသ့ၣ်တဖၣ် ဆူတၢ်မဲာ်ညါလၢကဟဲနုာ်လီၤဝဲဒၣ်လၢ Ukraine ထံကီၢ်ပူၤဒီးကဒုးဝဲဒၣ် Ukraine န့ၣ်လီၤ. ဘၣ်ဆၣ်ဒီး Russia တဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်မၤဃး အဝဲသ့ၣ်အပှၤသုးဖိသံၣ်ဖိတဝဲ သံဝဲဒၣ်အါအါဂီၢ်ဂီၢ် ဒီးပှၤသုးဖိသံၣ်ဖိဒ်ပျၢ်လီၤဝဲဒၣ်ဒ်အါန့ၣ် အတၢ်သံဝဲဒၣ်ဒ်အါန့ၣ်လီၤ. အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် တနံၤညါအံၤ တၢ်မၤအသးလၢဘီမုၢ်ဖးဒိၣ်သၢဘ့ၣ်လၢအဂုာ်လိာ်သးတၢ်စိတၢ်ကမီၤ လၢအမ့ၢ်ဝဲဒၣ် အမဲရကၤ, Russia ဒီးတရူးန့ၣ်လီၤ. ဒီးခဲအံၤန့ၣ် လီၤဂာ်ဝဲဒၣ်လၢ Russia တဝဲန့ၣ် စးထီၣ်ဝဲဒၣ်လၢတၢ်ဒုးလၢအပူၤကွံာ်တနံၤ လၢကမၤဒိၣ်ထီၣ်ဝဲဒၣ်တၢ်စိကမီၤ ဘၣ်ဆၣ်ဒီး တၢ်ဒုးတၢ်ယၤလၢအအိးထီၣ်ဝဲဒၣ်အံၤ တလဲၤနီတပူၤဘၣ်အမဲာ်ညါ အပှၤသုးဖိသံၣ်ဖိသ့ၣ်တဖၣ်သံဝဲဒၣ် ကိးမုၢ်နံၤဒဲးလၢအကထိကထိန့ၣ်လီၤ. ဒီးမ့မ့ၢ်ဝဲဒၣ်လၢတရူးတခီန့ၣ် လၢကမၤန့ၢ်ဝဲဒၣ်တၢ်စိကမီၤဒီးက control ဝဲဒၣ်ဟီၣ်ခိၣ်ဒီဘ့ၣ်အဂီၢ်န့ၣ် ပျၢ်လီၤဝဲဒၣ်ဘီလူသ့ၣ်တဖၣ် လၢအပာ်ဃုာ်ဝဲဒၣ်ဒီး စဲးဖီကဟၣ်မ့ၢ်ဂ့ၤ, camera သ့ၣ်တဖၣ်မ့ၢ် device သ့ၣ်တဖၣ်မ့ၢ်ဂ့ၤ လၢကကွၢ်ဟုၣ်ကွၢ်စူၣ်တၢ် ဖီၣ်န့ၢ်တၢ်ကလုၢ်မ့ၢ် ဖီၣ်န့ၢ်တၢ်ဂီၤ ဒိးန့ၢ်တၢ်ဂီၤ တၢ်လီၢ်တၢ်ကျဲသ့ၣ်တဖၣ်လၢ အမဲရကၤထံကီၢ်ပူၤဃုာ်ဝဲဒၣ်ဒီးထံဂုၤကီၢ်ဂၤအဘ့ၣ် 40 န့ၣ်လီၤ. အဃိသတးန့ၣ် တရူးဒၣ်ဝဲလၢအစိကမီၤကဒိးစိဝဲဒၣ်လၢဟီၣ်ခိၣ်ချၢဒီးကအိၣ်ဝဲဒၣ်လၢအမဲရကၤမဲာ်ညါအဂီၢ်န့ၣ် ကသူဝဲဒၣ်အခိၣ်နူာ်ဒ်လဲၣ်, ကသူဝဲဒၣ် technology စဲးဖီကဟၣ်တၢ်သ့တၢ်ဘၣ်သ့ၣ်တဖၣ် ပၢၤခါတၢ်လဲၤထီၣ်လဲၤထီသ့ၣ်တဖၣ်ဒ်လဲၣ်လၢ ကမၤန့ၢ်ဝဲဒၣ်တၢ်စိကမီၤအဂီၢ်န့ၣ် ပကဘၣ်အိၣ်ခိးကွၢ်ဝဲဒၣ်ခီၣ်ခးဆူညါန့ၣ်လီၤ. ဒီးမ့မ့ၢ်ဒၣ် Russia တခီန့ၣ် လၢ Ukraine တၢ်ဒုးဒၣ်ဝဲန့ၣ် အဝဲသ့ၣ်ဃးကွံာ်ဝဲ ဘၣ်ဆၣ်ဒီးတပတုာ်ဝဲတၢ်ဒုးဒံးဘၣ်. Vladimir Putin ဒၣ်ဝဲန့ၣ် အသးဒၣ်ဝဲန့ၣ်ကိးဒံးဒၣ်တၢ်လီၤ. ဒီးပမ့ၢ်ကွၢ်ဝဲဒၣ်လၢထံကီၢ်သၢဘ့ၣ်လၢအမ့ၢ်ဝဲဒၣ် အမဲရကၤ, Russia ဒီး China ဝဲအံၤန့ၣ် အမဲရကၤဒၣ်ဝဲန့ၣ် အိၣ်ဒံးဒၣ်လီၤလၢနီၣ်ဂံၢ်တၢလၢမုၢ်ကျိၤဝဲၤကွာ်မ့ၢ်ဂ့ၤ, ဒီးလၢသုးဧိၤသံးဧိၤသပၤမ့ၢ်ဂ့ၤ, ဒီးလၢတၢ်စုကဝဲၤသပၤမ့ၢ်န့ၣ် ပတဲဝဲဒၣ်သ့န့ၣ်လီၤ. ဒီပုၢ်ဝဲၢ်မိၢ်ပၢ်ပှၤဒိကနၣ်တၢ်ဖိကိးဂၤဒဲး, တၢ်ဘျုးဒိၣ်မးလၢသုဟဲနုာ်လီၤဒိကနၣ်ဝဲဒၣ် တၢ်ပာ်ဖျါသ့ၣ်တဖၣ်န့ၣ်လီၤ. ဒီးသုက subscribe ပာ်ဝဲဒၣ်လၢ channel ဖီလာ်, ဒ်သိးသုကနၢ်ဟူဘၣ်ဝဲဒၣ်တၢ်မၤသးလီၤဆီဒ်သ့ၣ်တဖၣ်ခါဆူညါအဂီၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်.